ဂီၤလၢအဂ့ၤ, ဟါလၢအဂ့ၤ, အိၣ်ဆူၣ်အိၣ်ချ့ ဒီပုၢ်ဝဲၢ်မိၢ်ပၢ်ခိၣ်နၢ်ဖိလံၤကိးဒံကိးဂၤဒဲး, အဆိန့ၣ် ဘၣ်ဆိၣ်ဂ့ၤဆိၣ်ဝါ မၤန့ၢ်အီၣ်ကဲ ပူၤဖျဲးတၢ်ကီတၢ်ခဲကိးဒံကိးဂၤဒဲးတက့ၢ်. ဒီးတၢ်ဘျုးဒိၣ်မး လၢတနံၤညါအံၤန့ၣ် ပန့ၢ်ဘၣ်လီၤတၢ်ဆၢကတီၢ်ကဒီး လၢပကထံၣ်ဘၣ်လီၤကဒီးပသး လၢတၢ်ဂီၤမူပူၤဖဲအံၤန့ၣ်လီၤ. ဒီးတုၤလၢပဟဲနုာ်လီၤဖဲအံၤန့ၣ်ဒီး ပတၢ်ပဲာ်ထံနီၤဖးအိၣ်အဃိန့ၣ်ဒီး ပတၢ်စံးတၢ်ကတိၤအိၣ်အဃိန့ၣ် ပဟဲဒုးနဲၣ်ပာ်ဖျါထီၣ် ပတၢ်ထံၣ် ဒီးပတၢ်ပာ်သူၣ်ပာ်သးဒၣ်ဝဲစ့ၢ်ကီးန့ၣ်လီၤ. ပအိၣ်ဒီးပခွဲးပယာ်လၢပကဒုးနဲၣ်ပာ်ဖျါထီၣ်ပတၢ်ထံၣ်ဒီးပတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် အဝဲန့ၣ် ပှၤလၢဟံးတၢ်ကနၣ်တၢ်သ့ၣ်တဖၣ်န့ၣ်ဒီး မ့ၢ်ဟံးဝဲလၢအဂ့ၤဒီးကဂ့ၤဝဲလီၤ. ဒီးမ့ၢ်ဟံးဝဲလၢတဂ့ၤဒီးတဂ့ၤဘၣ်စ့ၢ်ကီးန့ၣ်လီၤ. တနံၤညါအံၤန့ၣ် ယအဲၣ်ဒိးတဲက့ၤ မဟါကန့ၣ် ယဆိကမိၣ်သးလၢဘၣ်ဃးဒီးပဖိဒိၣ်စီၤလ့အတၢ်သံန့ၣ် ပတအဲၣ်ဒိးတဲလၢၤဘၣ်. ဒီးပကွၢ်ကဒါက့ၤအီၤန့ၣ်ဒီး ပမ့ၢ်တတဲလၢၤဘၣ်ဒီး လၢန့ၣ်တကပၤဒီး နအိၣ်ဘှံးတသ့က့ဘၣ်, နမိၣ်သးလၢ တၢ်ဂ့ၢ်တၢ်ကျိၤဝဲအံၤန့ၣ် ဖျါထီၣ်လၢအမ့ၢ်အတီန့ၣ် ဒီးယသးကညီၤ, ဘၣ်မနုၤဃိလဲၣ် စီၤလ့န့ၣ်ဒီးမ့ၢ်ဝဲဒၣ်ပှၤသးစၢ်တဂၤလၢပသးကညီၤအီၤ, ဒီးပအဲၣ်ဘၣ်အီၤ အဝဲကဘၣ်အိၣ်မူဒံးဆူမဲာ်ညါမ့ၢ်နီၤ, အဝဲပထံၣ်ပလီၢ်ကီၢ်က့ၤလၢအဝဲတၢ်ခွဲးတၢ်ယာ် ဟးဂီၤဝံၤလၢာ်ကၠီလီၤ. ဒ်သိးတိရ့ၣ်တခိၣ်နီၤ, တၢ်သိၣ်တၢ်သီလၢကီၢ်ကၠီၣ်တဲၣ်န့ၣ် အပှ့ၤဒိၣ်ကတၢၢ်န့ၣ် တိရ့ၣ်နီၤ, တိရ့ၣ်သၣ်န့ၣ် ပှ့ၤဒိၣ်ရၤမး, အဝဲတိရ့ၣ်ထိၣ်န့ၣ် ဘၣ်လၢပှၤကအီၣ်ဘၣ်ဝဲလီၤ. မ့ၢ်တဲတၢ်ကတိၤလၢ အီၣ်ဘၣ်တစိၤလံ ဘျီန့ၣ် တိရ့ၣ်တခိၣ်န့ၣ် ပှၤကျီတူာ်ဝဲ, အဃိန့ၣ် အလီၤဂာ်ဒ်န့ၣ်ဘၣ် ဘီၣ်ဘီၣ်ဖိဒံးလီၤ. အီၣ်ဘၣ်ဝဲတစိၤဒံးလီၤမး မ့ၢ်တဲတၢ်ကတိၤလၢလဲၣ်န့ၣ်. အဃိန့ၣ် အဝဲပှၤအါဂၤ တဲထီၣ်ဝဲဂၤမံၤဂၤမံၤ, တၢ်ပာ်သူၣ်ပာ်သးဂၤမံၤဂၤမံၤ, ပှၤဟ့ၣ်ထီၣ်တၢ်ထံၣ်ဂၤမံၤဂၤမံၤ, ဒီးတၢ်တခါန့ၣ် ပလဲၤပာ်ဒ့ၣ်ပာ်ကမၣ်တသ့ဘၣ်. ဒီးပလဲၤပာ်ဒ့ၣ်ပာ်ကမၣ်တသ့ဘၣ်, ပဘၣ်သ့ၣ်ညါတခါလၢပမ့ၢ်တအီၣ်ဆွဲၣ်ဘၣ်န့ၣ် တလိၣ်ဘၣ်သးဃဲၤဘၣ်, ပမ့ၢ်တမၤကမၣ်တၢ်ဘၣ်န့ၣ် ပအိၣ်ဃိဒိဝံၤလီၤ. ဘၣ်ဖံးစ့လီၤတအိၣ်ဝဲ, အဝဲန့ၣ်န့ၣ် ဘၣ်သ့ၣ်ညါ, ပမ့ၢ်လူၤတၢ်ဂ့ၢ်တၢ်ကျိၤန့ၣ် ထဲသုပာ်ဖျါထီၣ်တၢ်ဂ့ၢ်တၢ်ကျိၤတခါတခါန့ၣ် ပှၤလူၤတၢ်ဖိသ့ၣ်တဖၣ်န့ၣ်န့ၣ် အဝဲသးခုတလိၣ်နီၢ်ဆိလၢၤဘၣ်, အလူၤလၢအဂၤဘၣ် သုတဲဖျါထီၣ်န့ၣ်လၢာ်လီၤဖဲန့ၣ်လီၤ. အဃိန့ၣ် ပဘၣ်တဲဒ်လဲၣ် ပဘၣ်ကျဲၤဒ်လဲၣ်န့ၣ်ဒီး ဝဲဒၣ်ဝဲပှၤဒ်တၢ်ဂ့ၢ်တၢ်ကျိၤလၢပကဘၣ်ကျဲးဆၢတဲာ်တၢ်တမ့ၢ်ပမူပဒါဘၣ် ပတဲထီဘိမ့ၢ်နီၤ. နာ်က့ပဟ့ၣ်အကျဲ ပနဲၣ်န့ၢ်အကျဲဒီး ဟံးဝဲမ့ၢ်သ့ ဟံးဝဲမ့ၢ်ဘၣ်အီၤဒီး ဂ့ၤဝဲန့ၣ်, ဆၢကတီၢ်ခဲအံၤဟီန့ၣ် မ့ၢ်ဝဲဒၣ်တၢ်သူၣ်အုးသးအုးအဆၢကတီၢ် တမ့ၢ်လၢတၢ်စံၣ်စိၤတဲစိၤဆၢကတီၢ်ဘၣ်. ကနၣ်မ့ၢ်ထံ, ခဲခဲအံၤန့ၣ် မ့ၢ်ဒၣ်စီၤလ့အတၢ်သံဒီး ခီပညီကိၢ်ကိၢ်လၢၤလၢၤ အတံၤသကိးဝဲတဂၤန့ၣ် အတဲတၢ်မုၢ်ဟဲထံၣ်အီၤနာ်က့ တဲတၢ်မုၢ်တဟီၣ်လီၤဃံၤမံနီၤဘၣ်. မ့မ့ၢ်လၢဒီတၢ်အဲၣ်တီဒီး အဝဲလၢခံကတၢၢ်လီၤ ကၠီကၠီဧၢ ထံဂီၤန့ၣ် ယအဲၣ်နၤတုၤလၢယသံမ့ၢ်သ့မ့ၢ်ဘၣ်န့ၣ် ယကဖုသံလီၤသးလၢမ့ၣ်အူပူၤ ကဘၣ်မၤလၢန့ၣ်ညါပတီၢ်မ့ၢ်ဧါ. အတဲတၢ်တမၤနီတမံၤဒီး လီၤသးကညီၤက့ၤန့ၣ်ဧါ. ဒီးအဝဲမနုၤလီၤ သကိးဝဲတဂၤလၢပိာ်ခွါတၢ်အိၣ်ဒီးတၢ်အဲၣ်ဘၣ်အီၤ တၢ်ကဟုကယာ်အီၤဒ်ဒီပုၢ်ဝဲၢ် လီၤဂာ်ဒ်သိးဒ့မုၣ်တဂၤက့ၤ လီၤဂာ်ဒ်သိးအနီတဂၤက့ၤ လီၤဂာ်ဒ်သိးအမိၢ်တဂၤက့ၤ တၢ်ကဟုကယာ်န့ၣ် နကွၢ်မး ဟီၣ်ပသ့လဲၤသူၣ်လဲၤသး ဒီးအဝဲန့ၣ်တၢ်အဲၣ်နီၤ တံၤသကိးတၢ်အဲၣ်ဒံး ဒီးစီၤလ့န့ၣ် မ့ၢ်ဝဲဒၣ်သးစၢ်တဂၤအသိးန့ၣ်န့ၣ် ပထံၣ်ဝဲဒၣ်လၢတၢ်ဂံၢ်စၢ်ဘါစၢ်ဒ်ကအိၣ်ဝဲသ့ ပှၤသးစၢ်သနၢၣ်န့ၣ် တၢ်ဂံၢ်စၢ်ဘါစၢ်ဒ်အိၣ်ကိးဂၤဒဲးလီၤ တဂၤတမံၤတဂၤတမံၤ နာ်က့အဝဲတၢ်ဂံၢ်စၢ်ဘါစၢ်န့ၣ် ပနၢ်ဟူ လၢကၠီလီၤအဲၣ်တဲဝဲမ့ၢ်ဂ့ၤ လၢပူၤကွံာ်ပနၢ်ဟူ လၢအဝဲမ့ၢ်ပှၤတဂၤလၢ ဟးလံၣ်အီၣ်ပှၤတီၢ်ပှၤမူဘၣ်တီၢ်န့ၣ် ပနၢ်ဟူဘၣ်က့ၤ နာ်က့တပူၤဘၣ်အဝဲတၢ်ဂ့ၢ် တၢ်တဒူၣ်နီၤတဘၣ်ဃးပှၤဘၣ်န့ၣ်နီၤ. အဃိန့ၣ် ခဲကဲဟီန့ၣ် ပှၤသးတမုာ်ဘၣ်ဟီန့ၣ် ပှၤထံၣ်ဝဲလၢစီၤလ့ ဒီးတနီၤနီၤန့ၣ် အဝဲတဲဝဲဒၣ်ဂၤမံၤဂၤမံၤဒီး အဝဲသ့ၣ်တဖၣ်န့ၣ် ကထံၣ်ဝဲဒၣ်ဂၤမံၤဂၤမံၤ ကၢ်သိးယဲယဟ့ၣ်ထီၣ်ယတၢ်ထံၣ်ဟီန့ၣ် ကၠီလီၤအဲၣ်တၢ်ကမၣ်ဒ်တမ့ၢ်ဘၣ်, ကၠီလီၤအဲၣ်အမိၢ်နာ်က့တၢ်ကမၣ်တမ့ၢ်ဘၣ် ဒၣ် ဖိဒိၣ်ကၢ်လံၤလီၤဒီး နၢ်က့ၣ်ဂ့ၤဂ့ၤ နၢ်လိၤဂ့ၤဂ့ၤ ပဖိဒီးပကစၢ်လီၤ ပကလဲၤမၤသံအီၤ ပဒီပုၢ်ဝဲၢ်ဒီးပကစၢ်လီၤ ပမၤသံအီၤ အကန့ၣ်ဒ်ကမၤဝဲလဲၣ်နီၤ. တၢ်ကကဲထီၣ်သးအဃိန့ၣ် ပဘၣ်ဆိကမိၣ်တၢ်မ့ၢ်ဝးက့ၤ ပပဲာ်ထံနီၤဖး ပကဟံးတၢ်မိၣ်တခါန့ၣ် မ့မ့ၢ်လၢ ယမၢ်မိၢ်အဟီန့ၣ် လီၤဂာ်လၢကဟံးမူဒါ ကမၤဝဲဒၣ်တၢ်ဂ့ၢ်တၢ်ကျိၤတုၤလၢအပီၢ်ထီၣ် တၢ်ဂ့ၢ်တၢ်ကျိၤန့ၣ် မ့မ့ၢ်လၢနကလူၤနီၢ်ကီၢ် တၢ်ဂ့ၢ်တၢ်ကျိၤမ့ၢ်တပီၢ်ထီၣ်ဒံးဘၣ်န့ၣ် ပှၤတဂၤအသံတဂၤန့ၣ် နလဲၤခူၣ်လီၤတန့ၢ်ဒံးဘၣ်. ကဘၣ်အိၣ်တနွံယၤခံနွံယၤလၢညါ ပှၤကဘၣ်သမံသမိး ဒီတဂၤကျၢၤယဲန့ၣ်မ့ၢ်နီၤ ပှၤဘၣ်ဆဲးကွၢ် ပှၤဘၣ်မၤကွၢ်လၢသူၣ်သးမ့ၢ် ပှၤကဘၣ်ကူးလီၤဝဲတက့တက့တက့ ကၢ်သိးအဲၣ်စ့မူလၢညါက ပှၤမၤဝဲယဲန့ၣ် ပှၤကူးလီၤဝဲသူၣ်သးကလ့ၢ်ကမီတခါတခါမ့ၢ်အဘၣ်မနုၤဒ် ပှၤမၤကွၢ်ခဲလၢာ်တဘၣ်နီတမံၤဘၣ်န့ၣ် ကဘၣ်အိၣ်ဝဲလီၤတံၢ်လီၤဆဲး တၢ်ပာ်ဖျါဒ်န့ၣ်မ့ၢ် လၢစီၤလ့ဂၤဒီးတၢ်ပာ်ဖျါဒ်န့ၣ် ပှၤတဲလၢကဲသံလၢသးဝံၤဒီး ခီပညီ တသီခံသီတီၢ်ပူၤဒီး ပှၤနာ်ကကဲကသ့ဒံးဧါနီၤ, ခီပညီ တနွံတီၢ်ပူၤမးတအိၣ်ဒံးဘၣ်န့ၣ် ပှၤနာ်တညီဒံးဘၣ် တၢ်ကလီၤမၢ်ဖးထီတတူၢ်ကလာ်ဒ်န့ၣ် အဃိန့ၣ်န့ၣ် ယတၢ်ယတဲန့ၣ် စီၤလ့အဝဲမ့ၢ်ဝဲဒၣ်သးစၢ်တဂၤလၢကဘၣ်မၤလိန့ၢ်တၢ်, ဒီးအဝဲမ့ၢ်ပှၤတဂၤလၢမၤလိန့ၢ်တၢ်လံ. ဘၣ်ဆၣ်သနာ်က့န့ၣ် အဝဲပတဘၣ်က့ၤကဒါက့ၤလၢၤဘၣ်. ထွံၣ်တဘၣ်က့ၤလၢအဘှီးဘၣ်, ထီတဘၣ်က့ၤလၢကလီၤလၢၤဘၣ်. ထူၣ်ဖျဲးထံလၢနထူၣ်ဖျဲးလီၤ တဘၣ်က့ၤလ့ၣ်လၢၤဘၣ်. အဝဲန့ၣ် မၤတၢ်မူ အမၤတၢ်မူတၢ်ဘှီးအီဝဲဝံၤန့ၣ် ခီပညီဖျးဝဲဝံၤတဝီလံ. ဖျးဝဲဝံၤတဝီလီၤန့ၣ် လၢခံက့ၤလီၤဘျၢကဒီးတၢ်မူတၢ်ဘှီး အဝဲန့ၣ် နးထီၣ်ကဒီးလီၤ အဝဲန့ၣ် တရ့လီၤထံကျါအၢန့ၣ်တမးလီၤ ဘျီန့ၣ်ခံဘျီတဘျီန့ၣ်. အဃိန့ၣ် တၢ်မူတၢ်ဘှီးန့ၣ် နမၤကွၢ်န့ၣ်ဂ့ၤ နဘၣ်မၤကွၢ်တၢ် နဘၣ်မၤကွၢ်တၢ်, နမ့ၢ်တမၤကွၢ်တၢ်ဘၣ်ဘျီန့ၣ်ဒီး အဝဲနတသ့ၣ်ညါဘၣ်. အဃိန့ၣ် ယဲယထံၣ်လၢစီၤလ့တၢ်သံန့ၣ် တၢ်ဂ့ၢ်တၢ်ကျိၤဒီး သုမ့ၢ်တမၤကတၢၢ်ဘၣ် သုလၢာ်ကၢအုန့ၣ် ပြဿနာထီၣ် လၢတဂၤန့ၣ်န့ၣ် လၢန့ၣ် လၢကၠီလီၤအဲၣ်ဒီးအမိၢ်ခံဂၤန့ၣ် လီၤသးကညီၤက့လီၤ လၢပှၤခံဂၤန့ၣ် ကစဲးသံဒီးနါစိၤသး ပြဿနာကထီၣ်သ့ အဝဲသ့ၣ်ခံဂၤနာ်က့န့ၣ် ဒီပုၢ်ဝဲၢ်မ့ၢ်တတဲလိာ်သးနာ်က့တၢ် မ့ၢ်တဘၣ်နာ်က့န့ၣ် အဝဲတၢ်အဲၣ်န့ၣ်အိၣ်လီၤမး ခီပညီပှၤတဂၤဒ်ယကကွၢ်လၢယံၤန့ၣ် ခီပညီအတၢ်အိၣ်မူကဂ့ၤထီၣ်ထံလဲၣ် ပှၤဝံၣ်ပှၤတဂၤ ပှၤဝံၣ်ဆၢထၢၣ်နၤတဘျီလီၤသုမ့ၢ်ဧါ, နကလဲၤလီၤဃံၤ တမ့ၢ်ကပံာ်ခိၣ်ဒီးမ့ၢ်ဧါ နဟးလၢကျဲမုၢ်ခိၣ် နကလီၤဃံၤတဘျီဘၣ်လံသု, နလီၤဃံၤဒီးခံဝီတဝီ ဘၣ်ကွၢ်နခီၣ်ဖံးမ့ၢ်ဧါ အလီၢ်လံၤဧါ, မ့ၢ်အဂ့ၤဧါအသီ ခီမ့ၢ်တၢ်အိၣ်မူဂ့ၤဧါတဂ့ၤဧါ, လီၤဃံၤဒီးသီတဝီဒီး ပှၤတတွံၢ်လၢနၤလၢၤဘၣ် အဝဲန့ၣ် ကၠီလီၤအဲၣ်တၢ်ကမၣ်တမ့ၢ်ဘၣ် အတဲတၢ်ဘၣ်လီၤ. အဃိန့ၣ်န့ၣ် ယတဲမးနီၤ ယအဲၣ်ဒိးတဲကဒါက့ၤန့ၣ် စီၤလ့အမိၢ်အုၣ်သး ယကနၣ်ဘၣ်ဝဲအတၢ်ကတိၤန့ၣ် မိၢ်ဒီးတဂၤဒီးဖိန့ၣ် စိဖံၣ်ဖံၣ်လ့မၤဖံၣ်ဖံၣ် နၢ်က့ၣ်မ့ၢ်ဂ့ၤ နၢ်လိၤမ့ၢ်ဂ့ၤန့ၣ် မိၢ်ဒီးတၢ်အဲၣ်ဘၣ်ဖိဒီးအိၣ်လီၤ. ဝဲနာ်က့ပကဲမိၢ်ပၢ်လီၤ ပအဲၣ်ဖိလံပအဲၣ်လီၤန့ၣ် ဘၣ်ဆၣ်နာ်က့ဒီးဖိနာ်က့န့ၣ် ဒ်သးစၢ်တဂၤအသိးန့ၣ် မၤဝဲဒၣ်လဲၤဝဲဒၣ်န့ၣ် အဝဲဒ်အသနၢၣ်ဒၣ်ဝဲအသိးန့ၣ် ခီဖျိလၢတၢ်မူၤတၢ်ဘှီး ဒ်သိးပတဲန့ၣ် တၢ်မူၤတၢ်ဘှီးဒိၣ်စိန့ၣ် ပပာ်ဒ့ၣ်ပာ်ကမၣ်လိာ်သးတသ့ဆၢကတီၢ်ခဲ တၢ်အဝဲသူတၢ်မူၤတၢ်ဘှီးအါတလၢက့ၤ တၢ်မူၤတၢ်ဘှီးလၢအဝါတကလုာ်န့ၣ် နနၢနၤဒ့ခံပူၤန့ၣ် အဝဲန့ၣ် ဒီနၤယၤန့ၣ်ခွါ ပြဿနာထီယၤဝဲန့ၣ် နကပျံၤတၢ် နကဖုးတၢ် လၢညါကယညါဘီၣ်ခါ ယအိၣ်ဘဲကျိး ယအီညါဖီတထူတဂၤ ဘၣ်လၢညါဖီ စီၤဖါခိၣ်သံယၤမ့ၢ်ဘၣ်လၢတကဲးသွံၣ်ဘၣ်ဆၢကတီၢ်သ့ၣ်ညါဘၣ် ဖီအီၣ်လၢထွံၣ်ယဒု လံသုဘၣ် အီညါဖီတထူလၢာ်လီၤတဲနၤ ယပျံၤပသ့ဒၣ်န့ၣ် တၢ်ပအိၣ်လၢဘဲကျိးန့ၣ် ပဘၣ်ခူၣ်လီၤတၢ်ပူၤဂၤဆူဂၤဆူမး မ့ၢ်မနုၤဒုကဟဲခးလီၤတၢ် မ့ၢ်မနုၤဒုကဟဲခးလီၤတၢ် သ့ၣ်ညါဘၣ် လၢတၢ်ပူၤဖဲန့ၣ် ပှၤတလဲၤခူၣ်လီၤနီတမံၤ ယလဲၤမံ တကၠိၢ်ဖိန့ၣ် ပှၤကညီဘိမ့ၢ်ဟးသီၣ်ဒုဒုဒုန့ၣ် ဆိကမိၣ်သးပှၤဟဲခူၣ်လီၤယၤလံဒီး ယအိၣ်လၢခီပူၤ ယပျံၤတၢ်ရၤဒီးယၤန့ၣ်မး ယကိာ်ပသူယတသံဒံးဘၣ်နီၤ ဟဲထုးထီၣ်က့ၤယၤနီၤ ခီပညီပျံၤတၢ်ဒ်န့ၣ် အဃိန့ၣ်ဒီး အဝဲန့ၣ် ကၠီလီၤအဲၣ်နာ်က့ ယကွၢ်ကဒါက့ၤဒီး ယံာ်ထီၣ်ယံာ်ထီၣ်န့ၣ် ဟးကူနါကၠိက့ၤ ဖီကံၢ်ဖျိ ဘီဘံၣ်ဖိသ့ၣ်တဖၣ်န့ၣ် လၢအဂီၤလၢအဝါ ပပိာ်မုၣ်တၢ်မ့ၢ်ကူကမၣ်ထီၣ်ဝဲလၢာ်လံ တၢ်ယံာ်ထီၣ်ယံာ်ထီၣ်ကဲထီၣ် ယသရၣ်မီၤကၠီၤ အဝဲန့ၣ်ဖိသၣ်ထူသ့ၣ် တၢ်ဝဲန့ၣ် အဃိန့ၣ် ပှၤတဂၤန့ၣ် ပတမ့ၢ်လၢပဆီၣ်သနံးဘၣ်မး ပတတဲနီတမံၤဘၣ်မး အဃိန့ၣ် အဝဲနာ်က့န့ၣ် ပဆိကမိၣ်တၢ်ခံကပၤလၢာ်သၢကပၤလၢာ် ဒီးစီၤလ့နာ်က့မ့ၢ် အမိၢ်မ့ၢ်အိၣ်ဃူဘၣ်ဖုးစီၤလ့ဂ့ၤဂ့ၤ, တၢ်အဲၣ်တီမုၣ်မ့ၢ်အိၣ်ဃူဘၣ်ဂ့ၤဂ့ၤနာ်က့န့ၣ်ဒီး ခီပညီ တၢ်သ့ၣ်တဖၣ်အံၤန့ၣ် ကမ့ၢ်ဝဲတၢ်လၢအဟဲမၤပှဲၤတၢ်လီၤဟိ, ဟဲမၤပှဲၤဟီၣ်ခိၣ်လီၤ. ဟဲမၤပှဲၤဂ့ၤဟီၣ်ခိၣ်လၢခံကတၢၢ်လီၤ မ့ၢ်တဲန့ၣ်မ့ၢ်နီၤ, တမ့ၢ်လၢဟဲလၢတၢ်သူၣ်အိၣ်သးအိၣ်နီၢ်နီၢ်ဘၣ်. ဒီး တံၤသကိးန့ၣ် အအၢဂ့ၤအဂ့ၤဂ့ၤန့ၣ် ပှၤအဲၣ်ဘၣ်အီၤရၣ်, စီၤလ့န့ၣ် ပှၤအဲၣ်ဘၣ်အီၤရၣ်, ပှၤဝံၢ်ဆၢထၢၣ်အီၤရၣ်, အကစၢ်နာ်က့န့ၣ် လဲၤထီၣ်လဲၤထီပှၤက့လီၤလၢ အဝဲအတၢ်တိၢ်တၢ်လံၤဟးထီၣ် ဒ်လဲၣ်အ coffee သ့ၣ်တဖၣ်န့ၣ် ဟးထီၣ်န့ၣ် တနၤမံၤဒိၣ်ထီၣ်ဖဲန့ၣ်န့ၣ် ပကွၢ်မးမးဒီး လၢတၢ်အဲၣ်တီန့ၣ် မၤကဒံတၢ်လီၤဖး ကဒံတၢ်က့ၤပၢၢ်ထီၣ် ကဒံတၢ်လီၤဖး ကဒံတၢ်ပဖျီကဲလၢၤဘၣ်တခါအံၤ, မၤပ့ၢ်လၢၤဘၣ် ကၢ်သိးနီၢ်ဆၢတိၢ်ဖျီတကဲလၢၤဘၣ် တဂၤဝံၤတဂၤ တဂၤဝံၤတဂၤဒ်န့ၣ် အဃိန့ၣ်န့ၣ် ပှၤအါဂၤတဲဝဲ ပှၤဟဲသံကွၢ်ယၤအိၣ်က့ၤမ့ၢ်နီၤ ပှၤဖိဒံဖိသၣ်သးစၢ်သ့ၣ်တဖၣ်မ့ၢ်ဂ့ၤ သရၣ်သမါသ့ၣ်တဖၣ်သံကွၢ်ဝဲဒီး တၢ်တခါအံၤဒ်နထံၣ်ဒ်လဲၣ် အါထီၣ် ပှၤတဲတၢ်သ့ၣ်တဖၣ်န့ၣ် အါထီၣ်ဂီၢ်ထီၣ်ရုၢ်ရုၢ်လီၤ. ဒီး တၢ်တဲသ့ၣ်တဖၣ်န့ၣ် အဝဲသ့ၣ်တဖၣ်တဆိကမိၣ်ဘၣ်ဒီး သ့ၣ်ညါဝဲလၢသးဝဲန့ၣ် ကဲဝဲဒၣ်မနုၤလဲၣ် စီၤလ့အပရံာ်သးဒီး စီၤလ့သံဝဲယသးတမံဘၣ် ယကယၤနဘၣ်ကဆိကမိၣ်မ့ၢ်ထံ တၢ်ဖံးတၢ်မၤသ့ၣ်တဖၣ်အံၤန့ၣ် တမ့ၢ်သ့မူသ့ဂ့ၤန့ၣ် တၢ်သံတၢ်မူန့ၣ် နနုာ်လီၤတဲဘှံးပှၤတသ့ဘၣ်, နမၤနၢ်စူၤတန့ၢ်ဘၣ်. ဒ်သိးယတဲမုၢ်ကၢၤန့ၣ် ကၠီလီၤအဲၣ်အဒၢးပူၤ မ့မ့ၢ်လၢမ့ၢ်ကွၢ်လၢတၢ်သိၣ်တၢ်သီဒီး ပှၤတဂၤသံလၢနဒၢးပူၤဒီး နဒုး သးသယၣ်အိၣ်လီၤမးဒ်ဧါ, အိၣ်လၢနဒၢးပူၤသံဒီး နဒုး ပှၤကဘၣ်ကွၢ်ကၠူၣ်နၤလီၤ နဟးတသ့နီတပူၤဘၣ်, တၢ်မူးတၢ်ရၢ်မ့ၢ်တဖျါထီၣ်ဘၣ် မ့ၢ်တကဲထီၣ်ဒံးဘၣ် မ့ၢ်တစ့တလဲဘၣ်ဒီး နဟးတသ့ဘၣ်န့ၣ် ပှၤအိၣ်လၢဒၢးပူၤသ့ၣ်တဖၣ် ပှၤသံဒံးသ့ၣ်တဖၣ်န့ၣ် အဝဲန့ၣ် ပှၤသမံသမိးဝဲဒၣ်လီၤတံၢ်လီၤဆဲးလီၤ. မ့မ့ၢ်လၢဃိထံမုၢ်နီၢ်လီၤတံၢ်လီၤဆဲးသ့ၣ်တဖၣ်န့ၣ် ပှၤတပျဲက့ၤနၤနီတဂၤဘၣ် ပှၤသမံသမိးဝဲဒၣ်ပူၤလီၢ်ပူၤကျဲ ကံလုၢ်ခီၣ်တိၤ, အဝဲန့ၣ်ပှၤမၤဝဲမုၢ်နီၢ်လီၤ, မၤမုၢ်နီၢ်လီၤ. အဃိန့ၣ် မ့မ့ၢ်လၢပှၤသံလၢနဒၢးပူၤဒီး ပြဿနာအိၣ် အဃိန့ၣ် ယတဲနၤ ပှၤတမှံၤတပလီၢ် မ့ၢ်ဟဲလၢကီၢ်ကၠီၣ်တဲၣ်သရၣ်သမါသ့ၣ်တဖၣ် ဟဲလၢကီၢ်ပယီၤ ဟဲလၢတၢ်ဘူၣ်တၢ်ဘါကရၢ အဖျါဒုကရၢ မ့ၢ်ဟဲလၢကီၢ်ချၢန့ၣ် ဘၣ်အီၣ်နၢ်စိၤတၢ်ဘၣ် ပှၤဒူၣ်န့ၣ် ဘၣ်ကတီၤတၢ်ဆူၣ်အိၣ်ချ့ သုဝဲအီၤန့ၣ် သုဟဲတုၤသုကျိၣ်စ့အိၣ်တမ့ၢ်ဘၣ် သုဝဲသ့ၣ်တဖၣ် သုအီၣ်ပၠးတၢ်အသိန့ၣ်ဧါ ဖဲဘ့ၣ်န့ၣ် ဟဲလီၤကစဲၤ ထီၣ်ဒိၣ်ထီၣ်ဒိၣ်ထီၣ်ဒိၣ်ထီၣ် အါကၠီၣ်ဘဲမးမးလီၤ အသရၣ်ဒိၣ်သ့ၣ်တဖၣ်ဟဲတုၤအီၣ် သွံၣ်တိထီၣ်လံာ်တိထီၣ်တဲနၤ ထီၣ်တဆါအံၤ လၢာ်က့စးလီၤ ဘူးလၢလၢာ် အဃိန့ၣ် သရၣ်သ့ၣ်တဖၣ်မ့ၢ်ဟဲ ဘၣ်ဒုးအီၣ်နၢ်စိၤတၢ်တဂ့ၤ, ဒုးအီၣ်တၢ်ဖဲအီၣ်ညီနုၢ်ဝဲဘၣ်လံ, တမ့ၢ်လၢအအီၣ်တၢ်လီၤလူလီၤဘျၢၣ်ဘၣ်, သရၣ်ဒိၣ်ဟဲ ယဒုးအီၣ်တၢ်ပၢပၢမၤလံ, တညီဘၣ်, အဝဲအံၤ အဃိန့ၣ်န့ၣ် ပတဘၣ်မၤနၢ်ထံနၢ်စိၤဘၣ်တၢ်တဒူၣ်အံၤ, သရၣ်သမါသ့ၣ်တဖၣ်နာ်က့န့ၣ် ဟဲန့ၣ် ကၢ်သိးသံန့ၢ်ဝဲလၢသံဖဲတနၤအပှ့ၤ နမၤဘၣ်လၢၤဝဲလၢကဒၢန့ၣ် ဘၣ်ဒိဘၣ်ထံး ဆိးက့ဆီဘီထီၣ်တဆါဟံၣ်တန့ၢ်န့ၣ် နာ်က့ကစၢ်ဘၣ်ဟ့ၣ်အပှ့ၤယၤန့ၣ်မး မတၤကမၣ်တတူၢ်လိာ်ဘၣ်, လၢအဝဲသ့ၣ်တဖၣ် အဃိန့ၣ်ဒ်န့ၣ်အသိးလီၤ, ဒ်န့ၣ်အသိးလီၤ ခဲခဲအံၤန့ၣ် ကၢ်သိးစီၤလ့အတၢ်သံဝဲန့ၣ်န့ၣ် တၢ်သမံသမိး ဖျါသးလၢ တလီၤတံၢ်လီၤဆဲးဘၣ်န့ၣ် ကအိၣ်ဝဲဒၣ်က့ တၢ်ထံဖိကီၢ်ဖိသးတမုာ်ဘၣ်ဒီး ကအိၣ်ဝဲက့မး, မ့ၢ်မၤဝဲစ့စ့လဲလဲ တၢ်ဂီၤဘ့ၣ်လီၤ ဆံကူဆံကၤ ကနၣ်ဖျါဒီတဂၤကျၢၤ လၢအခိၣ်အခံ ကစၢ်မၤတကၢ် ခီဖျိထံဖိကီၢ်ဖိမ့ၢ်ဃ့ထီၣ်န့ၣ် ပမ့ၢ်မၤန့ၢ်အီၤလၢ အန့ၢ်ဟီဒီး ကဝံၤမးနီၤ ပှၤဃ့ဝဲလၢ ပှၤကသးမံအဂီၢ် ခီပညီနမ့ၢ်ပျးထီၣ်န့ၢ်အီၤ တၢ်အုၣ်သးလီၤတံၢ်လီၤဆဲးန့ၣ် ဝံၤလီၤဒီးတဲတခဲခီပျးခီခီနၤဝဲတဂ့ၤ အံၤတဲတကပၤဒ့တနီၤတဲ လၢတကပၤဒ့တဲက့လီၤန့ၣ်ဧါ, အဃိန့ၣ် တၢ်တကတၢၢ်လၢၤဒီး လၢန့ၣ်အီၤဒီးပှၤကုၢ်ထီၣ်ဝံၤလံန့ၣ် ယသရၣ်ဖးဒိၣ်က့ၤတုၤဖဲလဲၣ်ဖဲလဲၣ်လုၢ်လံအဝဲ တုၤလၢမိၣ်သးတုၤဝဲအလီၢ်န့ၣ် တုၤဒၣ်ဝဲ ပဆၢမုၢ်လၢ်ယၤန့ၣ်လီၤ. ဒီး ဒ်သိးယတဲန့ၣ် အဝဲအိၣ်မူတၢ်န့ၣ်ဒီး တၢ်အိၣ်မူလၢမ့ၢ်တဂ့ၤဘၣ်ဒီးကွၢ်လိတဂ့ၤသၢ, ဟံးတၢ်အိၣ်မူလၢ အဝဲန့ၣ် လီၤကွၢ်လိသ့ၣ်တဖၣ် အမၤဂ့ၤတၢ်အိၣ်ဒီဒူၣ်လီၤ. အတၢ်မၤဂ့ၤနာ်က့အိၣ်လီၤ. ပှၤကညီန့ၣ် အၢဖဲလဲၣ်အၢနာ်က့န့ၣ် အသကိးလၢအဂ့ၤအိၣ်က့လီၤနၢ်ပၢၢ်. အဃိန့ၣ်န့ၣ် ယအဲၣ်ဒိးတဲန့ၣ် ပလဲၤပာ်ဒ့ၣ်ပာ်ကမၣ်တဖုဒီးတဖုတသ့ဘၣ်မး. ယဲဒၣ်ယတပာ်ဒ့ၣ်ပာ်ကမၣ်နီတဖုဘၣ်. စီၤလ့နာ်က့ ယတပာ်ဒ့ၣ်ပာ်ကမၣ်ဘၣ် လၢအပရံသးသ့ၣ်တဖၣ်န့ၣ်, ဒီးကၠီလီၤအဲၣ်နာ်က့န့ၣ် အပရံသး ကၠီလီၤအဲၣ်စးထီၣ်ဒိၣ်ထီၣ်ဂီၤမူဒီးပှၤဝဲပှၤနီၣ်ဂံၢ် 100 အကျါန့ၣ် နီၣ်ဂံၢ် မ့ၢ်တဲလၢ 10 20 အကျါန့ၣ် ပၣ်ဃုာ်လီၤ. ပကဲထီၣ်ဝဲဒၣ်ပကွၢ်ဆိကတၢၢ်တၢ်ဂီၤမူလီၤပှၤဒူၣ်န့ၣ်, ဒီးကၠီမိၢ်လိၣ်အဒၢးမနုၤဒ်လဲၣ် စီၤကူၤဧါ လၢနလဲၤစီၤလ့အဒိတၢ်ဂီၤမူဖဲ ကၠီၤခဲးတၢ်လူၤခိၣ်ဖဲန့ၣ် မ့ၢ်တၢ်မ့ၢ်တအိၣ်နီတမံၤဘၣ်. အံၤတဘျီညါအိၣ်ထဲခူအိၣ်ထဲဝ့ၢ်လီၤ တၢ်တလိၣ်န့ၣ် ဒ်လဲၣ်ကွၢ်မး. အဃိန့ၣ်န့ၣ် ပကွၢ်တၢ်ဖးအံၤလံ အဝဲမၤတၢ် စီၤလီၤအဲၣ်န့ၣ်မၤတၢ်ယဲၢ်စဲးမး, အဝဲမၤတၢ်တဲာ်တဲာ်လီၤ. လၢညါက့ၤ ပြဿနာထီၣ်မနုၤလဲၣ် အဝဲန့ၣ် ပံၣ်အူဘၣ် ပြဿနာထီၣ်တဘျီ အဝဲတဲတဘၣ်ဃးသးဘၣ် မနုၤမၤတဲာ်တဲာ် နကျဲနလဲၤမၤ အဝဲန့ၣ် စီၤလီၤအဲၣ်န့ၣ် တမၤဟးဂီၤမံၤလီၤသးကပီၤတဂၤဘၣ်, တၢ်လၢအကဲထီၣ်ပှၤကညီဒူလၢခိၣ် ကၢ်သိးစီၤလီၤအဲၣ်အတၢ်အိၣ်မူန့ၣ် နကွၢ်လီၤဘျီဃီတယာ်ဘၣ်လီၤမး. သူၣ်ဖှံသးညီအိၣ်မူ, နာ်က့ပှၤကညီန့ၣ် အိၣ်ဒီးတၢ်တူၢ်ဘၣ်ခီၣ်ဘၣ်က့ၤလီၤ. တၢ်သူၣ်အုးသးအုးနာ်က့န့ၣ် အိၣ်လီၤ, တၢ်တူၢ်ဘၣ်ခီၣ်ဘၣ်အိၣ်လီၤ, ကပာ်ဖျါန့ၢ်သုထီဘိတသ့က့ဘၣ်မးနီၤ. နာ်က့ဒီး အကစၢ်ဟီၣ်မးဟးက့ၤပြံပြံ ဟဲကၠီၤကပ့ၤတဘ့ၣ် ဟဲက့ၤယုာ်ဃီဒီး အဝဲန့ၣ် ပှၤဟီၣ်ပိာ်အခံကအိၣ်အသး ဟီၣ်ခိၣ်ဘ့ၣ်ချၢဝဲနာ်က့ ပဘူးကဟီၣ်ဒီးကၠီၤကပ့ၤ, တၢ်လၢကၠီၤကပ့ၤန့ၣ် မ့ၢ်ဟဲယုာ်လီၤန့ၣ် ပကိးလၢပတဲလၢပှၤတမှံၤမး. နာ်က့မ့မ့ၢ်လၢမနုၤလဲၣ် ယသရၣ်ဖးဒိၣ် သးဖှံ စီၤသးဖှံဖိဒီး အဝဲသံန့ၣ် ဖျိးထီၣ်လၢဂုၢ်တဘိဒီးဝဲဒၣ် ဟ့ၣ် တၢ်ဂၤန့ၣ်ဒ်မၤဝဲလီၤပျံၤ, ပှၤစံၣ်ကၠီဂုၢ်တဘိန့ၣ် မ့မ့ၢ်လၢ စီၤလ့တဂၤဒီး ကၠီၤကပ့ၤဟဲက့ၤယုာ်လီၤလၢတၢ်ဟးလီၢ်ပူၤန့ၣ် ဝံၤက့ၤယုာ်လီၤလၢ စီၤလီၤအဲၣ်ခါပူၤန့ၣ် တဲဝဲ ခီပညီစီၤလ့အကလး လၢအဝဲသ့ၣ်အကျိၤအကျဲဒီး စီၤလ့အကလးကဟဲက့ၤယၤသၢဒ်န့ၣ် အဃိန့ၣ်ဒီး ကၠီၤကပ့ၤဟဲယုာ်လီၤဒီး သူၣ်ကသူၣ်သးသူၣ် ခီပညီအဝဲသ့ၣ်အယူးဆၣ်ကန့ၣ်ကါ. အဃိန့ၣ်ဒီး တပူၤပူၤမး ပှၤကညီန့ၣ် မ့ၢ်မၤတၢ်ဂ့ၤတမၤတၢ်ဂ့ၤ တၢ်ကစၢ်ခရံာ်န့ၣ် အဝဲကသံတချံသံန့ၣ် ပှၤမၤ ပှၤပျၢ်ထီၣ်ဒီး ပှၤမၤတၢ်ကမၣ်ခံဂၤက့ လၢအစ့ၣ်ဒီးထွဲန့ၣ် အဝဲဒၣ်တဲဝဲ နမ့မ့ၢ်ယွၤဖိန့ၣ် တဲဝဲမၤပူၤဖျဲးနသးဒီး မၤပူၤဖျဲးက့ၤကီးပှၤက့ တဲဝဲဒၣ်. တဲဝဲနဟးတဲထီၣ် နကိးကၢ်န့ၣ်တဂ့ၤနီၤ, နၤဒီးယၤခံဂၤန့ၣ် ပမ့ၢ်ပှၤမၤတၢ်ဒဲးဘး ပမၤသံတၢ် ပကြၢးတၢ်သံ အဝဲတဂၤန့ၣ် တမၤကမၣ်နီတမံၤဘၣ်. အဝဲမ့ၢ်ယွၤဖိ တဲဝဲဒၣ်. န့ၣ်ပှၤမၤတၢ်ကမၣ်တၢ်ဖိလီၤ, အိၣ်လၢနၣ်ရံၣ်အစဲးကၤလီၤမ့ၢ်န့ၣ်လီၤ. တဲပၢ်ဧၢ တဲဝဲဒၣ် ခဲမုၢ်ဆ့ၣ်ကန့ၣ် နမ့ၢ်က့ၤတုၤလၢနပၢ်အအိၣ်န့ၣ် သ့ၣ်နီၣ်ထီၣ်ယၤက့ၤ တဲဝဲဒၣ်. ခဲမုၢ်ဆ့ၣ်ကန့ၣ် နကအိၣ်ဒီးယၤလၢပရၤဒံစူၤပူၤလီၤ. ခဲမုၢ်ဆ့ၣ်ကလီၤ. တမ့ၢ်လၢမုၢ်ဃ့ၢ်လီၤဘၣ်. ခဲမုၢ်ဆ့ၣ်ကစံးတၢ်န့ၣ် 11 နၣ်ရံၣ် 12 နၣ်ရံၣ်ဖဲန့ၣ် အဃိန့ၣ် နတၢ်ကမၣ်မ့ၢ်အိၣ်ဖျဲၣ်အိၣ်နာ်က့ ဃ့ပျၢ်မ့ၢ်ချုးန့ၣ် လၢ်လီၤ. အဃိန့ၣ် ဖိသ့ၣ်လံၤသ့ၣ်ဧၢ, တၢ်ဂ့ၢ်တခါအံၤန့ၣ် ကတၢၢ်ဆံးအံၤ ကကတၢၢ်ဆံးမီၢ်ဒီး ယဆိကမိၣ်သးတမ့ၢ်တၢ်လၢပကဘၣ်ဂဲၤလိာ်ကွဲဘၣ်. မ့မ့ၢ်ကၢ်သိးယဲယၤဒ်တၢ်မိၢ်ပၢ်လၢန့ၣ် တလူၤတၢ်ဂ့ၢ်တၢ်ကျိၤနီတမံၤလၢၤဘၣ်မး, တအဲၣ်ဒိးလူၤတၢ်ဂ့ၢ်တၢ်ကျိၤလၢၤဘၣ်ဒီး အဒိစီလ့အမိၢ်မ့ၢ်တစံးနၢ်ဘၣ်လူၤဝဲဒ်သ့မး. ပဝဲပအိၣ်လၢထံကျိကီၢ်ကျၢ ပတစံးနၢ်ဘၣ် မတၤတဂၤလီၤသးကလဲၤလူၤမ့ၢ်ဧါ, လဲၤလူၤတဂၤလဲၤလူၤယၤက့မ့ၢ် နမၤဘၣ်. တၢ်မ့ၢ်သီၣ်ထီၣ်န့ၣ်ကၢ်သိး ပှၤလဲၤလၢညါကပှၤအိၣ်ကၠိလၢဖှဲဘီလူၢ်န့ၣ် ဝဲပအိၣ်လၢပကစၢ်ဟံၣ်န့ၣ် ကိညါဒံးနီၤ, လဲၤအိၣ်လၢဟံၣ်န့ၣ် ပဟဲက့ၤဟးတၢ်လီၢ်ခံလၢဟံၣ်လၢယံာ်လီၤအံၤသးကဒံကဒါန့ၣ်, ဖှဲဘီလူၢ်ကၠိ ကၠိကိးဖျၢၣ်ဒဲးလၢအသၢ ညါကလီၢ်ခၢၣ်သးကၠိ ပှၤတမၤနၢ်ယံာ်လီၤဘၣ် သရၣ်ဧၢ, လဲၤနီၣ်ကွံာ်ခံမံၤတအိၣ်ဘၣ်န့ၣ် ပှၤကၠိဖိဒ်န့ၣ် နၢ်တီၢ်ဟဲလၢကစၢၢ်ခိၣ်လဲၤလဲၤတနၤ ဟးဘီးနၢ်ကၠိတၢ် ဟးဘီးလၢသ့ၣ်ကုၤဝၣ်ကုၤ ဟးဘီးလၢဖုဒုးဖုဒါတနၤ ပိာ်က့ၤပိာ်ချီ ဟူထီၣ်လၢတက့ၢ် ဟူထီၣ်လံတခီ, မၤဝဲဒ်လဲၣ်ရၣ်န့ၣ် ဖုဒါက့ၤန့ၣ် သူၣ်ခုသးခုတၢ်တဘၣ်လိၣ်ကျီဝဲ ဘီးက့ၤက့ၤက့ၤဘျီဒီး မၤလီၤဝဲ ပြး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 ဝံၤ လၢန့ၣ် လၢဒူၣ်န့ၣ် ဟဲထီၣ်ညါ ဟီၣ်ဟးဟီၣ်ဟးလီၤပျံၤလီၤပူၤ, ဒီးလီၤတံၢ်ပာ်အခံန့ၣ် တဲလၢဖီ တၢ်ကၠီလံၤသုဆိကမိၣ်ဝဲန့ၣ်ဝံၤလီၤ. အဝဲန့ၣ်ကီၢ်သူလ့ၤကၠိန့ၣ်ညါ အဆၢကတီၢ်န့ၣ် မၤဒ်န့ၣ်လီၤ. ဖိဒိၣ်ပှၤသုးဖိ အီၣ်နၢ်ကၠိ အ့ၣ်ဆါနၢ်ကၠိလီၤအဝဲန့ၣ်, တၢ်န့ၣ်ဖိသၣ်, တၢ်လီၤလၢာ်န့ၣ် ပှၤလၢတစိၢ်ဖိလီၤမၤလီၤ, ပှၤကညီန့ၣ်ကန့ၣ်, အဃိန့ၣ် တၢ်ဂ့ၢ်တၢ်ကျိၤန့ၣ် မ့ၢ်အဲၣ်ဒိးလူၤန့ၣ် လၢပှၤသံတဂၤအံၤန့ၣ် ပှၤလၢအဘၣ်ထွဲဘၣ်ဃးဒီးဒိၣ်ကတၢၢ်န့ၣ် မ့ၢ်ဝဲဒၣ်တံၤသကိးမ့ၢ်ဂ့ၤ, ဒီပုၢ်ဝဲၢ်မ့ၢ်ဂ့ၤ, ဒီးအဝဲန့ၣ် အဝဲကစၢ်မိၢ်မ့ၢ်ဂ့ၤဒ်န့ၣ်, ဒီးကၢ်သိးခဲအံၤ ကစၢ်မိၢ်လီၤဒီး မ့ၢ်လဲၤသံဘၣ်ဖုးလၢဒဲးလၢအဂၤတဖျၢၣ်အပူၤဒီး ကၢ်သိးကၢ်လီၤအဲၣ်သ့ၣ်တဖၣ်နာ်က့န့ၣ် ဃုသ့ၣ်ညါဝဲသ့လီၤ. ပှၤတဂၤသံလၢ သံလၢနဟံၣ်ပူၤဒီး သးမံဝဲလၢယတခွါဒီး န့ၣ် အဃိန့ၣ်န့ၣ် မ့မ့ၢ်ကၢ်သိးလၢတၢ်သံတၢ်ရၢ်ပှၤ တၢ်မူတၢ်ရၢ်မ့ၢ်တအိၣ်ဘၣ်လၢန့ၣ် တပၢၤခံပူၤတကိၢ်သွးဘၣ်မနုၤဃိလီၤ. ဘၣ်ကိၢ်သွးလၢခိၣ်ပ့ၤတမ့ၢ်ဧါနီၤ, အခံပူၤတကိၢ်သွးဒီး ဝံၤလီၤမး တၢ်ဂ့ၢ်တၢ်ကျိၤစဲးလီၤ, ပနၢ်ပၢၢ်စဲးလီၤမး. ပှၤတဂၤလၢသံလံတမ့ၢ်ဟဲက့ၤမူထီၣ်က့ၤဘၣ်, နာ်က့ယသးကညီၤမး ယသးကညီၤတၢ်အိၣ်မူန့ၣ် ခီဖျိလၢအဝဲအိၣ်မူဒၣ်န့ၣ်ဒီး တၢ်လၢပိာ်ခွါန့ၣ် ပှၤကိးလီၤသးလၢပိာ်ခွါပိာ်မုၣ်န့ၣ် တကဲထံလီၤသးဘၣ်. နီၢ်အံၣ်အုဒီးကၠီအဒၣ်န့ၣ် မၤကမၣ်တၢ်, မၤကမၣ်တၢ်န့ၣ် တမ့ၢ်တၢ်ကမၣ်လၢမံဃုာ်အီၣ်ဃုာ်ဘၣ်, တၢ်တခါန့ၣ် တသ့ၣ်ညါဘၣ်. မ့ၢ်လီၤကစၢ်နာ်က့ဒီး ဘိဘိကံၣ်အိၣ်လၢဘ့ၣ်ဆ့ဒီးနာ်က့န့ၣ် သ့ၣ်ညါဘၣ်, မ့ၢ်တၢ်မနုၤလဲၣ် သ့ၣ်ညါမံဃုာ်အီၣ်ဃုာ်ဘၣ်, သူၣ်ကတၢသးကတၢတအိၣ်ဘၣ်ဖဲန့ၣ်အခါ လဲၤအီၣ်ဘၣ်ကသံၣ်တဖျၢၣ်န့ၣ် ကသံၣ်သၣ်တခါန့ၣ် ဘျီဒီးသ့ၣ်ညါတၢ်လဲၤကၠီဒီး ဘျီဒီးသူၣ်ကတၢတၢ်ခါယအိၣ်ဘ့ၣ်ဆ့ဒၢမး လၢခါယနၤဒ့ဘိဟဲလီၤခံဘိဒီး အါကျိၤဝဲလဲၣ်. ကၠီအဒၣ်မၤဘၢဝဲဒၣ် ဆးဘၢဒီးချၢလီၤ နီၢ်အံၣ်အုနာ်က့ဒီး ညီဘၣ်တခါအံၤ မ့ၢ်တၢ်မနုၤလဲၣ် လၢညါကတထံၣ်ဒီးထံၣ်တၢ်မး တၢ်ဂ့ၤဒီးတၢ်အၢထံၣ်ဝဲဒၣ်. အဃိန့ၣ် အပၢ်န့ၣ် ဘၣ်ယိၣ်ဝဲလၢကက့ၤအီၣ်ဒီးတၢ်ဂ့ၤတထံၣ်န့ၣ် တဲနၤကမူလီၤစိၤအဃိန့ၣ် ပှၤတဒုးအီၣ်လၢၤဘၣ်, အီၣ်ဘၣ်သ့ၣ်ပၢ်သံလီၤန့ၣ် ကဘၣ်သံလီၤဘၣ်. လၢညါပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကအိၣ်မူနံၣ်လၢကထိလၢကထိလၢကကွဲၢ်ညါ, တၢ်ဘၣ်မၢပၢယံာ်ဒ်တၢ်သးလီၢ်, ဘၣ်မၢပၢကနးလီၤဒီး ဂုၢ်သီဒ်အံၤအီၤ, အံၤခဲကဲန့ၣ် လဲၤဖီၣ်ဝဲဂုၢ်သီမး နၤဒီးယၤမ့ၢ်ဧါ, တၢ်မ့ၢ်တယါနစုဘၣ်န့ၣ် နဖီၣ်မ့ၢ်တသ့ဘၣ်န့ၣ် အဃိန့ၣ်န့ၣ် တုၤလၢမၤကမၣ်တၢ်အိၣ်ဘ့ၣ်ဆ့ဒီဘျီဒီး မၤသးဒ်လီၤဟးထီၣ်ဘျီန့ၣ် မၤလံဒီး ဒုးထီၣ်ဒၢထီၣ် မၤသံလိာ်သး, မၤကမၣ်လိာ်သး ဒီးန့ၣ် သူၣ်ဟ့သးဟ့လိာ်သး အန့ၣ်လၢန့ၣ်လံၤလံၤန့ၣ် တုၤလၢခဲအံၤန့ၣ် တနၤ ပဝဲပှၤခရံာ်ဖိတကလုာ်န့ၣ် အ့ၣ်လိာ်သးဒီးယုၢ်လီၤ မၤပ့ၢ်ဘၣ်ယဲ, မၤပ့ၢ်ဘၣ်. အဃိန့ၣ် ကၠီၤအၤရိၤတဲဝဲ ကၠီၤမိၤၡ့လီၤမၢ်လၢတၢ်လူၢ်ခိၣ်လံရၣ်ဧၢ, တၢ်ဟဲက့ၤပၢၢ်လီၤတၢ်သံလံဧါသၢ, အဃိန့ၣ် ပကတ့ထီၣ်ကျီၢ်ထူတဲဝဲဒၣ် ဘၣ်ထီၣ်ကျီၢ်လီၤဘျီန့ၣ် ဘျီဒီး တုၤလၢမုၢ်မဆါတနံၤညါန့ၣ် ပှၤဘၣ်ကျီၢ်ကဝၣ်သ့ၣ်ညါနီၤ ပှၤဘၣ်ကျီၢ်ထူကျီၢ်စ့ကအိၣ်လီၤ, လၢပမ့ၢ်ဖးလၢပလံၤပူၤန့ၣ် အိၣ်မးတၢ်တဒူၣ်န့ၣ် အဃိန့ၣ်န့ၣ် တၢ်ကဲထီၣ်သးဒ်အံၤသ့ၣ်တဖၣ်န့ၣ် ယဲဒၣ်ယမ့ၢ်တဲတၢ်ကတိၤလၢလၢာ်န့ၣ် ကဲထီၣ်တၢ်မၤလိဖးဒိၣ်ညါ, ပိာ်ခွါတံၢ်နီၢ်တဂၤလံန့ၣ် မုၢ်ကတဲန့ၣ် ပကဘၣ်မၤသံလီၤက့ၤ ပကစၢ်သးတခါဒီး ပတပာ်လၢပိာ်ခွါဘၣ် ရှဲလီၤနီၤဝဲန့ၣ်, ပိာ်မုၣ်နာ်က့ပာ်လီၤလၢပိာ်မုၣ်န့ၣ် နကတူၢ်ဘၣ်တၢ်ကလုာ်ကလုာ်မျိုးမျိုးလီၤ. ဒ်သိးသ့ၣ်တခိၣ်လီၤ. သ့ၣ်တခိၣ်န့ၣ် ကလံၤဟဲမ့ၢ်ဆူၣ်ဒီး အဝဲမ့ၢ်ထီန့ၣ် အဝဲပျိၢ်က့ၣ်ဒိၣ်ထီၣ်လီၤ. ဘၣ်ဆၣ်ကၢ်တူာ်တဂ့ၤ ပတဘၣ်ကၢ်တူာ်ဘၣ်. ပတဘၣ်မၤဟးဂီၤလီၤပသးဘၣ်. ကလံၤမုၢ်မ့ၢ်မၤဟးဂီၤတမံၤမံၤလၢအဂၤသ့ၣ်တဖၣ်ဒ်သိး ကလံၤမုၢ်ဟဲလီၤမ့ၢ်မ့ၢ်ဒၣ်ကၢ်တူာ်သ့မး ကန့ၣ် မ့မ့ၢ်လၢပအိၣ်တၢ်တမုာ်န့ၢ်ဘၣ်ဒီးကၢ်တူာ်ဒုးမၤတဂ့ၤ, ကစၢ်ကျီလိာ်သးဒုးမၤတဂ့ၤမး ကန့ၣ် လံာ်စီဆှံတဲဝဲဒၣ် အ့ၣ်လိာ်သးန့ၣ် အ့ၣ်လိာ်သး တဲဝဲဒၣ် အီၣ်လိာ်သးညၣ်တဂ့ၤ ကန့ၣ် အိၣ်က့ၤမး. အဃိန့ၣ်ဒီး တုၤလၢဘၣ်မၤသံလီၤညါသးဒ်အံၤ ပိာ်ခွါသးတမ့ၢ်ဘၣ်, ပတပာ်လၢပိာ်သူၣ်ဒူသးဒူဘၣ် ပှၤဒ်အံၤ, ခီပညီအသးန့ၣ် အဂံၢ်စၢ်ဘါစၢ်ဖးဒိၣ်, ဖဲန့ၣ်ဆၢကတီၢ်န့ၣ် တမုၢ်တခွါပုၢ်ဝဲၢ်မ့ၢ်သ့ၣ်ညါလၢပှၤတဂၤန့ၣ် လီၤခွံနီၢ်ကီၢ်လၢ တၢ်မူၤတၢ်ဘှီးဝဲအံၤန့ၣ်ဒီး ယကဘၣ်ဆဲးလၢတၢ်ဆါဟံၣ်လီၤ. အဝဲလါလါအိၣ်လံ ပှၤတညီလၢၤဘၣ်. လၢအသးသမူတၢ်ဘံၣ်တၢ်ဘၢအဂီၢ်မ့ၢ်ဂ့ၤ လၢပဂီၢ်နာ်က့ တမ့ၢ်တၢ်ညီဘၣ် တၢ်ကွၢ်လီၤလး ပှၤမဲာ်ဟံး ပှၤမၤသူတၢ်မူၤတၢ်ဘှီးမ့ၢ်ကွၢ်နၤလီၤဂာ် တဲမုၢ်တဲပြဲၢ်မၤသံနၤ ကျီသံနၤစူၤနၤလီၤ. အိၣ်လံအဃိန့ၣ်ဒီး ဆၢတၢ်ဆါဟံၣ်အဝဲန့ၣ် ပဘၣ်မၤမး, ဘၣ်ဆၣ်နာ်က့ဒီးအဝဲနာ်က့ ပာ်လီၤသးဆီဖါတဘိပှ့ၤလီၤဒီး ပာ်လီၤသးဆီဖါတဘိပှ့ၤလီၤဒီး ယၤဝဲန့ၣ် မၤဝဲတဂၤန့ၣ် လဲၤကနူၤလဲၤကနၣ် လဲၤကနူၤလဲၤကနၣ် က့ၤဟ့ၣ်အမိၢ်တၢ်ဖိတၢ်လံၤ က့ၤဃ့က့ၤဝဲ မၤပၠးဝဲ ဟး ပြဿနာတီ ပမ့ၢ်တဲလၢအဂ့ၢ်ဒီး ပအဲၣ်ဒိးလီၤကီလၢအဂ့ၤလီၤမး န့ၣ်ဒီးအသံလံ ပဘၣ်တဲတၢ်သံဂ့ၤလီၤမး. ပှၤတဂၤအဂ့ၢ်န့ၣ် ပမ့ၢ်တဲဘၣ်တဲလၢအိၣ်မူခါ အဘှီက့ၤဝဲကသ့လီၤ. မ့ၢ်ဧါ, နတဲလၢသံဘျီဒီးအဘှီက့ၤဝဲကသ့ဧါ, သ့လၢၤဝဲလဲၣ်. လၢအိၣ်မူခါန့ၣ် နဘၣ်တဲ စီၤလ့ၣ် တၢ်အိၣ်မူန့ၣ် တဘၣ်ဝဲ ပတသ့ၣ်ညါဘၣ်, ပဆိကမိၣ်လၢစီၤလ့ၣ်န့ၣ် easy လီၤ. တၢ်မၤသးတၢ်ဝဲပဆိကမိၣ်ဒိၣ်အီၤလီၤမး, တၢ်ပဆိကမိၣ်လၢပှၤန့ၣ် ဒ်ကဲထီၣ်မုၢ်ကတိၢ်တၢ်မုၢ်ကတိၢ် ပအီၣ်ဘၣ်ဒံးက့ဒီး စီၤလ့ၣ်မုၢ်ကတိၢ်, စီၤလ့ၣ်ဖံမုၢ်ကတိၢ်ဒုန့ၣ် ဟဲတုၤလၢထံချၢကီၢ်ချၢတဲနၤ, အကစၢ်ဟဲမ့ၢ်တတုၤဘၣ် ဖံဟဲမ့ၢ်တတုၤဘၣ်နာ်က့ ဟဲတုၤအိၣ်ဒံးလၢခဲလီၤ မုၢ်ကတိၢ်ဒုန့ၣ်, ပှၤဟ့ၣ်ဂံၢ်ဟ့ၣ်ဘါလိာ်သးလီၤမ့ၢ်ဧါ. လၢညါကအ့ၣ်လိာ်သးဒီးမုၢ်ကတိၢ်တနီၤ, မ့ၢ်မတၤတဂၤတၢ်ဘဲ မ့ၢ်မတၤတဂၤတၢ်ဘဲ မ့ၢ်မတၤတဂၤတၢ်ဆၢ, တဲနၤအီၣ်က့ၤမုၢ်ကတိၢ်အီၣ်က့ၤသးတလီၤလဲၣ်, လီၢ်ကီက့ၤက့တမ့ၢ်ဘၣ်, လီၢ်ကီက့ၤမုၢ်ကတိၢ်တခါ ဟဲပတၢ်ယံၤမး, က့န့ၣ်တလိၣ်ဘၣ်, နအိၣ်ဆူၣ်အိၣ်ချ့နဃုခဲဘၣ်လီၤ. မုၢ်ကတိၢ်တဒူၣ်န့ၣ် နဟးဃုခဲတဘၣ်ခဲအံၤဘၣ်အဃိန့ၣ်ဒီး အ့ၣ်လိာ်ဝဲသးတဂ့ၤ လၢညါကန့ၣ်, နာ်က့ဒီးမၤ, တဆီဆီတုၤလၢခဲအံၤန့ၣ်ဒီး အံၤမၤတကတၢၢ်ဒံးဘၣ်. အဃိန့ၣ်မၤဘၣ်ဝဲလဲၣ်, ဖဲပှၤကညီတဂၤဒီး ပမ့ၢ်တသးအုးဃုာ်ဒီးပှၤလၢသးအုးဘၣ်ဒီး နခါန့ၣ်ဒ်အိၣ်လၢသုကၠူပူၤလီၤ. ယဲဒ်ယသးအုး ယဟ့ၣ်တၢ်သူၣ်အုးသးအုး, နာ်က့ယအိၣ်ဒီးတၢ်ဒိသူၣ်ဒိသး, အဝဲန့ၣ်ကယတဲန့ၣ် ပှၤမၤသံတၢ်န့ၣ် တမ့ၢ်ကၠီလီၤအဲၣ်ဘၣ်, တမ့ၢ်အမိၢ်ဘၣ်. အဒိသုမ့ၢ်တနာ်ဘၣ် ပှၤတဂၤဒ်သံဒီး အဝဲန့ၣ် ပမ့ၢ်ဃုအါထီၣ်တၢ်မူၤတၢ်ရၢ်ဒီး ပဘၣ်ဃုဝဲဒၣ်ဒီးခီခါခဲလၢာ်ခဲဆ့ တၢ်လီၢ်ဝဲန့ၣ် 25 ခီယီၢ်န့ၣ် မတၤတဂၤမးဟဲယီၢ်လီၤတန့ၢ်ဘၣ်. နကဘၣ်မၤလဲၤပျံၤဘီငီၢ်ပျံၤဂီၤငီၢ်လီၤ ပၢၤကီၢ်အလံာ်ဒ်သိးန့ၣ် နဘၣ်မၤဖဲန့ၣ် 25 ခီယီၢ်ဘူး ထံကျိကၢၢ်နံၤဧါ ထံကျိကပီၤပှၤကမါခိၣ်ဧါ မနုၤဒုခိၣ်ဧါ, နကဘၣ်ကရၢၢ်တံၢ်ခဲလၢာ် ခီလီၢ်မနုၤဒုလီၢ် နကဘၣ်ကွၢ်ခဲလၢာ်လီၤအဝဲန့ၣ်. အဝဲန့ၣ် နမ့ၢ်အဲၣ်ဒိးစံးတၢ်မူၤတၢ်ရၢ်န့ၣ် တဲနၤပတီၢ်လၢန့ၣ်မး နကဘၣ်စးထီၣ်ဝဲတဆီဘၣ်တဆီ တၢ်မူၤတၢ်ရၢ်န့ၣ် တညီဘၣ် သုဆိကမိၣ်ဝဲသဲစးန့ၣ်မၤတဂ့ၤ, နကဘၣ်မ့ၢ်ပှၤလၢတဲသဲစးနာ်က့ နၢ်ပၢၢ်သဲစးဘျဲးဘျဲးဘျီဘျီ, နကစၢ်နာ်က့ကဘၣ်အိၣ်မူဂ့ၤဂ့ၤန့ၣ်မး, နအိၣ်မူမ့ၢ်တဂ့ၤဘၣ်, စံၣ်ညီၣ်ကွီၢ်ဒူၣ်န့ၣ် ပှၤလဲၤခးသံအီၤအိၣ်တဘျုးဂၤလံသုထံၣ်ဧါ, စံၣ်ညီၣ်ကွီၢ်ဒူၣ်န့ၣ် မၤကမၣ်တၢ် အသုးခိၣ်ဂၤန့ၣ် ပလံၤသုးခိၣ်လီၤ. အဝဲအသုးခိၣ်ပလံၤသုးခိၣ်ဒီး အဝဲ ဒ်တီဒ်တီသကိးဒီးလၢအပၢ်တကိးပၢ်ဒီး လၢအဖိမုၣ်လၢကစၢ်ဖိဒိၣ်မုၣ်လၢဖိမုၣ်ဒီးလဲၤ စံယိအဲၣ်ဒိးလဲၤမ့ၢ်ဃုအီၣ်ဃုဝဲဒ်န့ၣ် တၢ်ပှၤခးသံဝဲဖဲန့ၣ်ပူၤ ဘၣ်သးယါလီၤဝဲန့ၣ် နစံၣ်ညီၣ်တၢ် နပှၤလၢအဂၤန့ၣ်အဲၣ်ဒိးစံၣ်ညီၣ်တီတီ နကစၢ်မၤကမၣ်နၤ တအဲၣ်ဒိးစံၣ်ညီၣ်တီတီဒ်န့ၣ်မး အဃိန့ၣ် ကၠီလီၤအဲၣ်နာ်က့ ပဟ့ၣ်ဂံၢ်ဘါအီၤမး ပှၤဟ့ၣ်ဂံၢ်ဘါလီၤမး ပာ်ဆူၣ်သးဒီး အဝဲနာ်က့ ပာ်လီၤရ့ကီမုၢ်နံၤဒဲးလီၤမး တၢ်သူၣ်ဂံၢ်ဘါဒီးမ့ၢ်ဒီး တၢ်သူၣ်အုးသးအုးန့ၣ် ပာ်ဖျါထီၣ်ခဲအံၤခဲအံၤတဂ့ၤယ့ၢ်ဘၣ်. ပမ့ၢ်ဘၣ်သးအုးန့ၣ် ပဘၣ်အိၣ်လၢခါပူၤကစုဒု ဘၣ်ကိးမံၤကိးထံ ဘၣ်န့ၣ်ဒီး ပဘၣ်ပာ်တၢ်သူၣ်အုးသးအုး ပမ့ၢ်ဘၣ်သးဟီၣ်န့ၣ်ဟီၣ် အသီ 70 ဒ်သိး အဝဲန့ၣ်ကၠီယိၤသးမၤ တၢ်သ့ၣ်နီၣ်ထီၣ်အပၢ်ကၠီယၤကိာ်န့ၣ် အဝဲန့ၣ် ပှၤဟီၣ်တၢ်ယံၤဒၣ်လၢအဃိန့ၣ် အနံၣ် 70 ယၤတဝဲဒၣ် တကနံၤဘၣ်အနံၣ် 70 န့ၣ် ဟီၣ်လီၤဝဲဒၣ်န့ၣ် တၢ်မၤအိၣ်နီတမံၤဘၣ် မုၢ်ပှၢ်ဒူၣ်န့ၣ် ဟဲနဆ့ၣ်နီၤလီၤဟီၣ်လီၤ လီၤဝံၤ ဟဲလီၤသီတဖု ဒီးနၤမုၢ်ဆ့ၣ်ဒီး အနံၣ် 70 ဘျဲၣ်သရၣ်ဧၢ မ့ၢ်တၢ်ညီဘၣ်ဖးယံၤဖိ ဒ်သိးယိၤကၠီတဲာ် ကၠီလိၣ်ကၠီပၤတယၤ ပာ်ဃာ်အဖိန့ၣ် အသီလၢကယၤကယၤ ပာ်ဃာ်ဝဲအကၠိၣ်သ့ၣ်တဖၣ်န့ၣ် လၢခူၣ်လီၤဝဲဘျီန့ၣ် ဒိၣ်ဒီးဘျီန့ၣ် မၤဝဲမိၢ်မိၢ်နီၢ်နီၢ်လၢအိၣ်ဒီး အလၤကပီၤဒ်သိးပှၤလၢပျၢၤသ့ၣ်တဖၣ်န့ၣ် ကန့ၣ်လီၤ ပာ်လီၤသးဖးယံၤကံ ပာ်လီၤသးဖးယံၤကံ မ့ၢ်ပှၤကညီဒီး ပာ်လီၤသးလၢခံသီသၢသီ ကၢ်သိးဘၣ်ဒိဘၣ်ထံး ကၢ်သိးအံၤ ကၢ်သိးစီၤလ့ဒူၣ်န့ၣ် လဲၤပာ်အီၤတနွံခံနွံတဲနၤ မ့ၢ်တၢ်ဂ့ၤဝဲလဲၣ်. ခဲခဲကိးညါဒံး ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပှၤဟ့ၣ်အီၤ ဒီးသုပၢနုာ်လီၤယံၤကဲဒီး ထံန့ၣ် အိၣ်လၢယံၤကဲပူၤဒီး ကဲထီၣ်ယံၤကဲသ့ဒံးအဃိန့ၣ် ပှၤတဒူၣ်အံၤသံန့ၣ် ပၢနုာ်လၢယံၤကဲသ့ၣ်တၢ်ပူၤန့ၣ် အဝဲတနၢအုၣ်ဘၣ်မး မ့ၢ်ဧါနီၤ တၢ်ဖံးတၢ်ညၣ်န့ၣ်မ့ၢ်ပၢန့ၣ် ပာ်တနၢအုၣ်ဘၣ်ရၣ်ဧၢ. အဃိန့ၣ်ဝဲန့ၣ် ပှၤခိၣ်နူာ်န့ၣ်ပၢလီၤက့ၤနၤ မီၤကၠီကၠီသူလၢကီၢ်ပယီၤပူၤန့ၣ် အဝဲန့ၣ် ပရဟံၣ်တၢ်ဖးဒိၣ်ကံဂၤန့ၣ် ဘျီညါအိၣ်လၢယံၤကဲစၢ်ကနၤ နသံဝဲ နပာ်နာ်က့တနွံခံနွံ တဘၣ်နီတမံၤဘၣ် အိၣ်ယံၤကဲသ့ၣ်တၢ်ပူၤ နလဲၤပာ်တၢ်ချၢခံမး သၢသီကဘၣ်ကဲထီၣ်ညၣ်အုၣ်နၢထီၣ်လီၤ အဝဲန့ၣ်မ့ၢ်တၢ်ဂ့ၤဘၣ်မးနီၤ. ကဲ ဖိသ့ၣ်လံၤသ့ၣ် ပအိၣ်ဒီးတၢ်ဒိသူၣ်ဒိသး, ယအိၣ်ဒီး ပအိၣ်ဒီးပတၢ် တဂၤဒီးတဂၤတၢ်သူၣ်မိၣ်န့ၢ်သးလီ, ပသးလီတကီတၢ်ဂၤမံၤဂၤမံၤလီၤ. တၢ်သူၣ်လီသးကွံန့ၣ် ပတလီကီဒ်သိးဘၣ်. နာ်က့န့ၣ် တၢ်လၢပကဘၣ်မၤန့ၣ် မ့ၢ်ဒၣ်တမံၤဃီ, အဝဲန့ၣ် ပဘၣ်ပာ်လီၤပသးဒ်န့ၣ်, ပတၢ်ဆိကမိၣ်န့ၣ် ကဘၣ်မ့ၢ်တမံၤဃီ, ပတၢ်ထံၣ်မ့ၢ်တမ့ၢ်တမံၤဃီဘၣ်နာ်က့ တၢ်တိာ်ကျဲန့ၣ် ပကဘၣ်လဲၤတပူၤဃီ ဒ်န့ၣ်. အဃိန့ၣ်ဒီး မုၢ်မဆါတနံၤညါအံၤန့ၣ် သးစၢ်သ့ၣ်တဖၣ်ဧၢ, ဒိကနၣ်ဂီၢ်သုမိၢ်သုပၢ်ကလုၢ်က့ၤ, ဘၣ်မနုၤဃိလဲၣ်န့ၣ် ပှၤလၢတဒိကနၣ်မိၢ်ပၢ်ကလုၢ်န့ၣ် ကၠီၤဝၣ်ဃးလၢကစၢၢ်ကဆူးန့ၣ် လၢကကၠီကွံာ်အီၤ, ဒီးလံာ်ဧိၤတြၢ်ဧိၤန့ၣ် ကအီၣ်ကွံာ်နၤ, အဝဲန့ၣ်န့ၣ် လံာ်စီဆှံတဲဘၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ ပဝဲမ့ၢ်ဂ့ၤ, ဘၣ်စူၢ်နာ်လီၤ. တဟါညါအံၤ ပကတဲဘၣ်ကဲပှဲၤအံၤ, ပကထံၣ်လိာ်သးလၢခံတဆၢ, မ်တၢ်ဃူတၢ်ဖိးအိၣ်ဒီးနၤအိၣ်ဒီးယၤအိၣ်ဒီးပဝဲကိးဒံကိးဂၤဒဲးတက့ၢ်. Bye bye.